နၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်ခဲလၢာ်, ဒီပုၢ်ဝဲၢ်သ့ၣ်တနၤညါအံၤ ထံၣ်န့ၢ်တၢ်ကစီၣ်လၢ Thai TV 2 အတၢ်ကစီၣ်တခါ ကွဲးလီၤဒၣ်ဖဲအပူၤကွံာ် မံးနံး 10 ဘျဲၣ်အံၤလီၤ. အတၢ်ကစီၣ်ခိၣ်တီန့ၣ် တဲဝဲဒၣ်လၢ อเมริกันเปิดซิงตอร์ปิโดรอบ 80 ปี สอยเรือรบอิหร่านดิ่งก้นมหาสมุทร หลังตามล่าข้ามทวีป တဲဝဲဒၣ်လၢအမဲရကၤ ကဘီထံလၢအယူၤထံ ကဘီထံဒုးသုးမး လၢအယူၤထံန့ၣ်ဒီး အဝဲခးဝဲဒၣ် အကျိသၣ်တခါ အမံၤလၢ torpedo ခးလီၤစုၣ်ကွံာ်ဝဲဒၣ်အံရၣ် အကဘီထံဒုးသုးလၢအအိၣ်လၢထံမဲာ်ဖံးခိၣ်တဘ့ၣ် လီၤစုၣ်ဝဲဒၣ် လၢပီၣ်လဲၣ်ခံဒးန့ၣ်လီၤ. ဘၣ်မနုၤအဃိသတးလဲၣ် တဲဝဲဒၣ်ကဘီထံတဘ့ၣ်အံၤန့ၣ် အမဲရကၤ အကဘီယူၤထံမး ယိၤကီး เรือดำน้ำ န့ၣ် လူၤဝဲဒၣ် ဃ့ဃ့ အဃိသတးဒီး ချုးန့ၢ်ဝဲတီၤဒီးခးဝဲဒၣ်ဒီး အတၢ်ပလီၢ်စုၣ်ဝံၤသုဘၣ်န့ၣ် အဝဲအံရၣ်အကဘီထံမဲာ်ဖံးခိၣ်တဘ့ၣ်န့ၣ် မ့ၢ်ကဘီထံဒုးသုးလီၤ. အမံၤဝဲဒၣ်လၢ Iris Dana လီၤစုၣ်ကွံာ်ဝဲဒၣ်လၢတဘူးတယံၤလိာ်သးဒီးစံလၤကၤအကီၢ်ဘၣ်တဲဝဲ, ဒီးပှၤအိၣ်လၢကဘီထံပူၤအဂၤ 140 န့ၣ် လီၤမၢ်ကွံာ်ဝဲဒၣ်န့ၣ်လီၤ. သံ 140 အခီပညီပူၤဖျဲးဒိၣ်တနီၤမး, ပူၤဖျဲးဒိၣ်တနီၤ, ဘၣ်ဆၣ်နာ်က့အဂၤ 140 န့ၣ် လီၤမၢ်ကွံာ်လၢကၠီ. တၢ်ကစီၣ်န့ၣ်ဒီး ကွဲးဝဲဒၣ်ဆူမဲာ်ညါ တဲဝဲပှၤလၢအပာ်ဖျါထီၣ်တၢ်န့ၣ်ဒီး မ့ၢ်ဝဲဒၣ် Pete Hegseth အဝဲမ့ၢ်ဝဲဒၣ်အမဲရကၤ တၢ်ဒီသဒၢဝဲၤကျိၤအခိၣ်, အဝဲဟဲထီၣ်ပာ်ဖျါဝဲဒၣ်ဒီးပှၤမၤတၢ်ကစီၣ် အၢၣ်လီၤဝဲဒၣ်လီၤတံၢ်လီၤဆဲး, တဲဝဲဒၣ်လၢပဝဲဒၣ်အမဲရကၤ အကဘီယူၤထံ န့ၣ် ခးဝဲဒၣ်ကျိဖးဒိၣ် torpedo ဒီးအံရၣ်အကဘီထံဒုးသုးလၢထံမဲာ်ဖံးခိၣ်တဘ့ၣ်, အဝဲအံၤန့ၣ် တမ့ၢ်တၢ် ဒုးသုးဒုးသံၣ်ယိယိဘၣ်တဲဝဲဒၣ်, အဝဲအံၤမ့ၢ်ဝဲဒၣ်တၢ်ဒုးသုးဒုးသံၣ်တခါလၢကဘၣ်အိၣ်ဒီးဟီၣ်ခိၣ်တၢ်မၤနီၣ်မၤဃါ, ဘၣ်မနုၤလဲၣ် တဲဝဲဒၣ်စးထီၣ်လၢတၢ်ဒုးဖးဒိၣ်ခံဘျီတဘျီဝံၤအလီၢ်ခံန့ၣ် အမဲရကၤတသူအကဘီယူၤထံသ့ၣ်တဖၣ်အံၤ ခးဟးဂီၤကွံာ်အဒုၣ်အဒါအကဘီထံနီတဘျီဘၣ်. အဝဲအံၤန့ၣ်မ့ၢ်ဝဲဒၣ် အတိခိၣ်ကတၢၢ်တဘျီ စးထီၣ်လၢတၢ်ဒုးဖးဒိၣ် ခံဘျီတဘျီဝံၤအလီၢ်ခံ အခီပညီလၢအနံၣ် 80 အတီၢ်ပူၤန့ၣ်မး အမဲရကၤပီခးဝဲဒၣ်အံရၣ် အကဘီထံအိၣ်လၢမဲာ်ဖံးခိၣ်ဒီးအကဘီယူၤထံအံၤန့ၣ် တိခိၣ်ကတၢၢ်တဘျီန့ၣ်လီၤ. ကွဲးဝဲဒၣ်ဆူမဲာ်ညါ တဲဝဲဒၣ် เหยื่อของมัจจุราชไร้เงาครั้งนี้ คือเรือฟริเกตไอริส เดนา အဝဲကိးလီၤဝဲဒၣ်တၢ်ကစီၣ်ကွဲးဝဲဒၣ် အီၣ်ဒိဝဲဒၣ်မး လၢအမဲရကၤအကဘီထံယူၤထံတဘ့ၣ်အံၤန့ၣ် အဝဲကိးဝဲဒၣ်အမံၤလၢ มัจจุราชไร้เงา တၢ်သံဒိၣ်လၢနဃုအကလၤတဘၣ်ဘၣ် တဲဝဲဒၣ် မၤလီၤ စုၣ်ကွံာ်ဝဲဒၣ် အံရၣ်အကဘီဒုးသုးတဘ့ၣ်အံၤန့ၣ် အမံၤလၢ Iris Dana တဲဝဲဒၣ်ကဘီထံတဘ့ၣ်အံၤန့ၣ်ဒီး အဝဲလဲၤပျးအသးလဲၤဆိအသးလၢ India အကီၢ်ဘၣ်ဃးဒီး ဟီၣ်ခိၣ်ဒီဖျၢၣ်တၢ်စုကဝဲၤ လၢဝ့ၢ်န့ၣ်ကိးဝဲဒၣ် ဝံစးခါပတနမ် လၢ India အကီၢ် ဟဲက့ၤဟးထီၣ်တဘူးတယံၤဒီး India ကီၢ်ဒီး ဟဲက့ၤဖဲ စံလၤကၤတဘူးတယံၤအပီၣ်လဲၣ်လီၤဒီး အဝဲ အမဲရကၤ တၢ်သံဒိၣ်အိၣ်ခိးပာ်စၢၤအီၤလၢထံလာ် ဒီး torpedo ဟဲက့ၤဘူးထီၣ်ဘူးထီၣ်တၢ်ပျါထီၣ်န့ၢ်အီၤတဖျၢၣ်ထံၣ် အဝဲပကတၢၢ်လိာ်လၢကျဲသုဘၣ်န့ၣ် အဃိသတးဒီးန့ၣ်ဒီး ကၠီၤကၠိဒီးအဝဲစံလၤကၤအကီၢ်န့ၣ် ထဲအကံလိ အဝဲဝံသးစူၤအမိုင် 40 ပီၣ်လဲၣ်လီၤ. ဘၣ်ဆၣ်နာ်က့တၢ်လီၢ်တတီၤန့ၣ်ဒုး တမ့ၢ်လၢစံလၤကၤ ဝံသးစူၤစံလၤကၤ စံလၤကၤ အဝဲ တမ့ၢ်စံလၤကၤအပီၣ်လဲၣ်ဘၣ် တဲဝဲဒၣ်မ့ၢ်ဝဲဒၣ်ပီၣ်လဲၣ်လၢယိၤကိးဝဲဒၣ် น่านน้ำสากล လၢပှၤကိးနီၢ်ဂၤဒဲး စံၣ်ထီၣ်စံၣ်လီၤဝဲဒၣ်န့ၣ်န့ၣ်လီၤ. တၢ်ကစီၣ်န့ၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ဖဲကဘီထံတဘ့ၣ်အံၤ အခီပညီ Iris Dana တဘ့ၣ်အံၤမး ဖဲအမဲရကၤအကဘီယူၤထံခးအီၤ အဆၢကတီၢ်န့ၣ်ဒီး ဖဲအတၢ်ဘၣ်အဆၢကတီၢ်ခါန့ၣ်ဒီး အဝဲ Iris Dana အံၤန့ၣ် ဃ့ဝဲဒၣ်တၢ်မၤစၢၤ ဃ့ဝဲဒၣ်တၢ်မၤစၢၤဝံၤဘျီန့ၣ်ဒီး ပကတဲတ့ၢ်မးလၢကီၢ်လၢအအိၣ်ဘူးကတၢၢ်ဖဲန့ၣ်န့ၣ်ဒီး အိၣ်ဝဲဒၣ်စံလၤကၤအကီၢ်န့ၣ် တဲဝဲဒၣ် ကွဲးဝဲဒၣ်ကကမး สัญญาณขอความช่วยเหลือ ถูกส่งออกมาในเช้ารุ่งสาง ဖဲမုၢ်တချုးဝါဒံးဘၣ်န့ၣ် ဘၣ်တၢ်ခးထီၣ်ဝဲဒၣ်တၢ်မၤစၢၤ မ့တမ့ၢ်ဘၣ်ခီ ကဃ့ဝဲဒၣ်တၢ်မၤစၢၤလၢ ထံကီၢ်တဘ့ၣ်ဘၣ်တဘ့ၣ် အတၢ်ဃ့ယတယာ်တဘၣ်ဘၣ် မ့ၢ်ကခးကဲၤထီၣ်တၢ် မ့တမ့ၢ်ဘၣ်ခီ ကသူဝဲဒၣ်လၢစဲးတခါခါတဲတဘၣ်ဘၣ်. ဝံၤဘျီန့ၣ် တဲဝဲဒၣ် แต่ความโหดร้ายของตอร์ปิโดใต้น้ำนั้นเฉียบขาดเกินกว่าจะรอใคร တဲဝဲဒၣ် တၢ်မၤစၢၤန့ၣ်ဒုး ဘၣ်တၢ်ဃ့ၢ်ထီၣ်ကစီဒီ ဘၣ်ဆၣ်သနာ်က့ဒီး torpedo လၢအမဲရကၤအတၢ်လၢထံလာ်အံၤန့ၣ် အၢသီဒိၣ်တလၢအဃိန့ၣ် တဲဝဲဒၣ် ဖဲလၢစံလကၤ အတၢ်မၤစၢၤ လဲၤတုၤအဆၢကတီၢ်ခါန့ၣ် တၢ်ခဲလၢာ်ခဲဆ့စဲၤခံကွံာ်ခဲလၢာ်လံ တဲဝဲ လဲၤတုၤဘျီန့ၣ်ဒီး ထံၣ်က့ၤဒၣ်တၢ်ထဲလၢ တၢ်ပိာ်လံတၢ်ပိာ်လိၣ်ထီၣ်ဖီကွံာ်တနီၤ ကဘီထံမိၢ်ပှၢ်ဃုတဘၣ်လၢၤဘၣ် တဲဝဲဒၣ် လီၤစုၣ်ကွံာ်ဝဲဒၣ်လၢထံကျါလံန့ၣ်လီၤ. ဖဲကဘီထံတဘ့ၣ်အံၤအပူၤန့ၣ် Iris Dina အပူၤန့ၣ် အိၣ်ဝဲဒၣ်ပှၤအိၣ်ဝဲဒၣ် 180 ဂၤ 180 ဂၤန့ၣ် တဲဝဲဒၣ် ဘၣ်တၢ်မၤစၢၤထူၣ်ဖျဲးထီၣ်အီၤချုးထဲ 32 ဂၤလီၤ. 32 ဂၤအံၤန့ၣ် ဆိကမိၣ်တၢ်ဘၣ်ဒီးကအိၣ်ဒီး အဝဲဆ့ကၤလၢအထီၣ်ဖီတဒူၣ်န့ၣ်မး လၢအဂၤဖၣ်န့ၣ်ဘၣ်ဒီး ဆ့ကၤထီၣ်ဖီတအိၣ်ဘၣ်တဲတဘၣ်ဘၣ် လီၤမၢ်ကွံာ်ဝဲဒၣ် 148 ဂၤ လီၤမၢ်ကွံာ်ဝဲဒၣ်လၢ ပီၣ်လဲၣ်ပူၤလၢတၢ်ခံၣ်သူအကျါန့ၣ်လီၤ. ဝံၤဘျီန့ၣ် တဲဝဲဒၣ် และที่น่าขนลุกคือ เรดาร์ของทางการศรีลังกา ไม่พบร่องรอยเรือรบ หรือเครื่องบินลำอื่นในบริเวณนั้นเลย တဲဝဲဒၣ် တၢ်လၢအလီၤပျံၤဒိၣ်ကဒီးတခါဒီးန့ၣ် စံလကၤအ radar လၢလူၤဖီၣ်တၢ်လၢပီၣ်လဲၣ်မဲာ်ဖံးခိၣ်န့ၣ် တထံၣ်ကဘီထံနီတဘ့ၣ်ဘၣ်. တထံၣ်ကဘီထံလၢအအိၣ်လၢမဲာ်ဖံးခိၣ်လၢအခးလီၤစုၣ်ဝဲဒၣ် Iris Dena တဘ့ၣ်အံၤန့ၣ် တထံၣ်ကဘီထံနီတဘ့ၣ်ဘၣ် တဲဝဲဒၣ်. အဃိသတးဒီးန့ၣ် တဲဝဲဒၣ်အဝဲအံၤ เป็นการตอกย้ำฝีมือของนักฆ่าล่องหนใต้มหาสมุทรอย่างสมบูรณ์แบบ အဝဲအံၤ တဲဝဲဒၣ် မ့ၢ်ဝဲဒၣ်တၢ်သံဒိၣ်လၢထံဖီလာ် လၢတၢ်တထံၣ်အကလၤဘၣ်တခါအံၤ အတၢ်ဖံးတၢ်မၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ် အမဲရကၤ အကဘီယူၤထံ လၢအလီၤပျံၤလီၤဖုးတဘ့ၣ် လၢအအိၣ်ခူသူၣ်တၢ်လၢပီၣ်လဲၣ်ဖးဒိၣ်အဖီလာ်န့ၣ်လီၤ. ပှၤကွဲးတၢ်တဂၤအံၤ နီၢ်ကီၢ်န့ၣ် သုမ့ၢ်နၢ်ပၢၢ်ယိၤကျိာ် ယဖးယဲယဲန့ၣ် နကနၣ်ဂီၤထံဂီၤန့ၣ် အဝဲအဆင်ပြေဒိၣ်န့ၢ်ယ translate န့ၢ်သုဒံး လီၤပျံၤလီၤဖုးဒိၣ်မး. ကွဲးကဒီးဝဲဒၣ်ကကအံၤ တဲဝဲဒၣ် การส่งเรือดำน้ำไปดักซุ่มยิงเรือรบศัตรูที่กำลังเดินทางกลับจากงานแสดงทางทหารข้ามทวีป สะท้อนให้เห็นถึงยุทธวิธีล่าล้างบาง တဲဝဲဒၣ် အမဲရကၤဘၣ်ဆှၢဃီၤဝဲဒၣ် အကဘီယူၤထံတဘ့ၣ်အံၤ ဟဲလူၤဝဲဒၣ် Iran အကဘီထံလၢမဲာ်ဖံးခိၣ်တဘ့ၣ်အံၤ တုၤဝဲဒၣ်လၢပီၣ်လဲၣ်ပီၣ်တြီၤလၢ India တကပၤအံၤန့ၣ် တၢ်ဒ့စၢၤတဘူးကီးဘၣ်. အတၢ်ဝဲန့ၣ် တဲဝဲဒၣ် အခီပညီဒ်လဲၣ်, အခီပညီန့ၣ် မ့ၢ်ဒၣ်အဲၣ်ဒိးမၤလ့ၤတုၤလ့ၤတီၤ Iran လိၤလိၤတမျိုးလီၤ. ล่าล้างบาง ล้างบาง န့ၣ် အခီပညီသ့ကၠီကွံာ် မၤပျီကွံာ်ခဲလၢာ်ခဲဆ့ ที่ก้าวข้ามเขตภูมิภาค เป็นการส่งข้อความเลือดจากพญาอินทรีถึงเตหะราน အဝဲအံၤမ့ၢ်ဝဲဒၣ် တၢ်ပာ်ဖျါထီၣ် အဝဲဟ့ၣ်ဝဲဒၣ်အတၢ်ဒိလၢတၢ်ပရၢမး, မၤသးဒ်သိးဒီး တၢ်ပရၢလၢဘၣ်တၢ်ကွဲးဃာ်ဝဲဒၣ်တၢ်သွံၣ် လၢအမဲရကၤဆှၢဝဲဒၣ်လိၤလိၤဆူ Iran အအိၣ်န့ၣ်လီၤ. ဝံၤဘျီန့ၣ် တဲဝဲဒၣ်လၢ ตราบใดที่ยังกางบัญชีแค้นกันอยู่ ไม่ว่าน่านน้ำไหนบนโลกใบนี้ ก็ไม่เป็นที่ปลอดภัยสำหรับธงชาติอิหร่านอีกต่อไป တဲဝဲဒၣ်လၢဖဲတၢ်ဒုးတၢ်ယၤအိၣ်ဒံးအဆၢကတီၢ်ခါန့ၣ် တၢ်လီၢ်လၢက safety လၢ Iran အဂီၢ်န့ၣ် တအိၣ်နီတတီၤဘၣ် လၢဟီၣ်ခိၣ်တဖျၢၣ်အံၤအဖီခိၣ်န့ၣ်လီၤ. အမဲရကၤကလူၤအီၤတုၤလၢတၢ်လီၢ်ကိးတီၤဒဲးလီၤ. နကအိၣ်လၢတရူးအပီၣ်လဲၣ်ဧါ, နကအိၣ်လၢ India အပီၣ်လဲၣ်ဧါ, နကအိၣ်လၢ Pacific ဧါ, နကအိၣ်လၢ Atlantic ဧါ, ကလူၤနၤတုၤလၢအကတၢၢ်တယုၢ်. တၢ်လီၢ်ဝဲအံၤန့ၣ် တဲဝဲဒၣ် လၢနီၢ်တယၢ်လၢ Iran အဂီၢ် လၢကအိၣ်လၢထံဖီခိၣ်အဂီၢ်န့ၣ် တၢ်ခွဲးတၢ်ယာ်တအိၣ်ဘၣ်. အမဲရကၤကလူၤနၤကိးတီၤဒဲးန့ၣ်လီၤ. တၢ်တခါအံၤတၢ်လီၤပျံၤနၤဧၢ, ပှၤတဂၤဧၢ, ကွဲးကဒီးဝဲဒၣ် ဆူမဲာ်ညါတစဲး တဲဝဲဒၣ်လၢ การงัดยุทธวิธีเรือดำน้ำซุ่มยิงตอร์ปิโดในน่านน้ำสากล ซึ่งอาจจะสร้างความเสี่ยงต่อเส้นทางเดินเรือพาณิชย์ และประเทศที่สาม ถือเป็นการเปิดกล่องแพนโดรา ที่จะทำให้สงครามครั้งนี้ไร้กติกาอย่างสิ้นเชิงหรือไม่ တဲဝဲဒၣ်လၢတၢ်လူၤဝဲဒၣ် Iran အကဘီ ထံဒုးသုးတဘ့ၣ်အံၤ လၢတမ့ၢ်တၢ်လီၢ်လၢအဘူးလိာ်သးဒီးတၢ်ဒုးတၢ်ယၤအလီၢ် လၢဆၢကတီၢ်ခါခါအံၤဘၣ်န့ၣ် အဝဲန့ၣ် တဲဝဲဒၣ်ဘၣ်တဘၣ် ပကတဲဒ်လဲၣ် မ့ၢ်ဝဲဒၣ်တၢ်ဒုးအမဲာ်သၣ်လၢအတလၢကွံာ် ဝဲဒၣ်တၢ်ပာ်ပနီၣ်သ့ၣ်တဖၣ်ခဲလၢာ်ခဲဆ့ လၢဟီၣ်ခိၣ်အဃိသတးဒီးန့ၣ် ဘၣ်တဘၣ်တၢ်ဒုးတဘျီညါအံၤ တဲဝဲဒၣ် တမ့ၢ်တၢ်ဒုးလၢအအိၣ်ဒီး လၢအအိၣ်လၢတၢ်ဘျၢသ့ၣ်တဖၣ်အဖီလာ်လၢၤဘၣ်. အဝဲတဲဃာ်ဝဲဒၣ်ကကန့ၣ် အခီပညီန့ၣ် အဲၣ်ဒိးစံးဝဲဒၣ်လၢတၢ်ဒုးတၢ်ယၤန့ၣ်ဒီး ကဘၣ်အိၣ်ဒီးအတကွီၣ် ကဘၣ်အိၣ်ဒီးအခၢးမး, ကဘၣ်တုၤဖဲန့ၣ်တုၤဖဲန့ၣ်, ဘၣ်ဆၣ်နာ်က့ဒီး တဲဝဲဒၣ်တၢ်တခါအံၤ ပာ်ဖျါထီၣ်ဝဲဒၣ်လၢတၢ်ဒုးသ့ၣ်တဖၣ်န့ၣ် အတကွီၣ်တအိၣ်ဘၣ်, အခၢးတအိၣ်ဘၣ်, ကကဲထီၣ်သးဖဲလဲၣ်တီၤလဲၣ် ကဲထီၣ်သးသ့လၢတၢ်လီၢ်ကိးတီၤဒဲး လၢဟီၣ်ခိၣ်တဖျၢၣ်အံၤအဖီခိၣ်န့ၣ်လီၤ. မ့ၢ်သုနၢ်ပၢၢ်ကယၤနၤ ယ translate ဝံသုတခါအံၤ, သုမ့ၢ်နၢ်ပၢၢ်ဒီးဝံသးစူၤ တဲဒုးသ့ၣ်ညါယၤတစဲးဖိ, ဘၣ်ဆၣ်နာ်က့ဒီး ယဂုာ်ကျဲးစၢးတဲလၢအဂ့ၤကတၢၢ်လီၤ. ယဆၢမုၢ်လၢ်လၢ သုကနၢ်ပၢၢ်အီၤန့ၣ်လီၤ. အဝဲအံၤမ့ၢ်ဝဲဒၣ် Iran အကဘီ ထံဒုးသုးတဘ့ၣ်လၢမဲာ်ဖံးခိၣ်မး Iris Dena အဝဲဘျးဝဲဒၣ်ဒီးအမဲရကၤ တၢ်သံဒိၣ်လၢထံလာ် torpedo ခးလီၤစုၣ်ကွံာ်ဝဲဒၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.